Hello ယကိးဂၤဒဲးနီၤ, တနံၤညါအံၤန့ၣ် လါ August အသီ 10 နီၤ, 2021 နီၤ, မ့ၢ်ဝဲဒၣ် Tuesday နီၤ, မုၢ်ယူာ်ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ် ယအဲၣ်ဒိးဖးဒ့နၢ်ဟူဝဲဒၣ်ထါလၢအမံၤဝဲဒၣ်နီၤ, မၤလၤကပီၤဝဲဒၣ်စီၤဘးအူကၠံလၢဘၣ်တၢ်ဒိးစ့ၢ်ကီးဝဲဒၣ်လၢနီၤ, အဝဲန့ၣ် ဘီနၢ်လ့နီၤ, Australia ဝ့ၢ် Bendigo န့ၣ်လီၤနီၤ. မ့ၢ်ဝံၤန့ၣ်နီၤ, ယအဲၣ်ဒိးဒုးနၢ်ဟူသု အဝဲန့ၣ် ကညီတၢ်ဆဲးတၢ်လၤသနာ်ကျိၤကျိၤလၢအဝဲန့ၣ် ပပှၤကညီသးပှၢ်တဂၤဝဲသးဝံၣ် အံၣ်အုမ့ၢ်နီၤ, အံၣ်အုလၢတၢ်မၤလၤကပီၤဝဲဒၣ်ဘးအူကၠံစ့ၢ်ကီးနီၤ. ဒီးခဲအံၤန့ၣ်နီၤ, ယအဲၣ်ဒိးဖးဒ့နၢ်ဟူသုအဝဲအိၣ်တကဘျံးပာ်ဖိလီၤနီၤ. စီၤဘးအူကၠံ 1903 တုၤဝဲဒၣ်လၢ 1950 နီၤ. အဃိသတးန့ၣ် စီၤဘးအူကၠံအိၣ်ဖျဲၣ်ဝဲဒၣ်လၢ 1903 ဒီးစူးကွံာ်အသးနီၤ, ဒုၣ်ဒါတဝဲမၤသံမၤဝီနီၤ, မၤသံအီၤဆူမဲာ်ကဲမဲာ်နီၤ, လၢ 1950 ဒီးပယီၤသုးသ့ၣ်တဖၣ်အံၤန့ၣ်နီၤ, ပယီၤသုးမီၤစိရိၤဝဲအံၤန့ၣ်နီၤ, အဝဲသ့ၣ်တဖၣ်မ့ၢ်မၤသံဝဲဒၣ်နီၤ ကလုာ်ဒူၣ်ဒီးပှၤကညီမ့ၢ်ဂ့ၤန့ၣ် မၤဝဲဒၣ်လၢအဆးသၣ်ကတၢၢ်ဒ်န့ၣ်မ့ၢ်နီၤ. ဒီးယကဖးဒုးကနၣ်ဒၣ်ထါဝဲအံၤနီၤ. ဖဲခရံာ်နံၣ် 1903 ဘဲကယဲၢ်ပသံးတၢ်ပၢ, စီၤဘးအူကၠံဖိသၣ်ဆံး လီၤစၢၤလၢဘၣ်သးမၠါကၠံ, သးမၠါကၠံပှၤမံၤဟူသး မ့ၢ်သဲထံဒိၣ်စံးကစၢ်, ဘဲကယဲၢ်သဝီဖးဒိၣ်, ပသံးမုၢ်ထီၣ်ကလံၤစိး, ဝ့ၢ်ပသံးဒီးဘဲကယဲၢ် စီၤစုၤ 40 မံလးကျဲ, ဘဲကယဲၢ်သူၣ်လီၤသးဖဲ ပသံးဟီၣ်ကတၢၢ်လ့ၣ်မ့ၣ်အူကျဲ, ပသံးတၢ်ပၢဘဲကယဲၢ် ဟံၣ်ခိၣ်အိၣ် 200 ဘျဲၣ်, ဘဲကယဲၢ်ပှၤသဝီဖိ အါတက့ၢ်ကညီခရံာ်ဖိ, ဘးအူကၠံစးထီၣ်မၤလိ ပသံးဝ့ၢ်ကိၣ်သးဖၠူၣ်ကၠိ မၤလိတၢ်တုၤအဖျိထီၣ်ဝဲနံၣ်ကိစှီၤဒီးထီကၠိ လၢဝ့ၢ်တကူၣ်, ဖဲအဖျိထီၣ်ဒီးထီကၠိ ဆူမီၣ်လမၠဲၣ်လဲၤမၤလိ, ဘးအူကၠံမၤလိကဒီး ဖဲအဲကလံးကၠိလီၤဆီ, ကၠိလၢအဝဲဒၣ်မၤလိ ကၠိကစၢ်ဝဲဒဲစဖိး ဖျိထီၣ်ကၠိမီၣ်လမၠဲၣ်ဝံၤ လဲၤကးဆူကီၢ်အဲကလံး, ဖဲအိၣ်လၢအဲကလံးကီၢ် မၤလိတၢ်ဘၣ်ထွဲပီၢ်ရီ, လၢခံကတၢၢ်ဒိးန့ၢ်ဘၣ် ပီၢ်ရီဒိၣ်ပီညါမံၤလၤ ဘၣ်ထွဲသဲစးဒီးဘၢၣ်ကီၢ် ပီညါပီရီ bar at law ဖဲမၤလိတၢ်အဲကလံး, မုၣ်ဖိတဂၤမဲာ်ဘၣ်ပံာ်အဃိအဝဲဖျီအသး, ဒီးအဲကလံးမုၣ်တဂၤ, ဖဲန့ၣ်ဒိးန့ၢ်ဘၣ်ဝဲဒၣ် ဖိခွါတဂၤမုၣ်တဂၤ, မၤလိတၢ်ဝံၤဟဲက့ၤဃီၤ, ဒီးဖိမါဆူကီၢ်ပယီၤ, ဟဲက့ၤအိၣ်ဆိးဝဲဒၣ်ဖဲ ပုသိမ် ကၣ်သိစ့ယဲၢ်ကွဲ, ဘးအူကၠံသဲထံဖိခွါ ပှၤတၢ်အိၣ်ယဲၢ်ဆံးကစၢ်, ပျိာ်ပျိာ်ဘျၢဘျၢဒိၣ်ပိာ်ခွါ, မ့ၢ်မုၣ်ဖိထံးတဲအါလိာ်သး, ဘီရှဲဘီဆှီဒိၣ်တၢ်ဂ့ၤ, မုၣ်ကနီၤထံးစုတစ့, ဒိၣ်တၢ်ဂ့ၤညၣ်ဘျ့သလံး, မုၣ်ကနီၤထံးမဲာ်ဘၣ်ပံာ်, ဒိၣ်ပိာ်ခွါနိၣ်ဆူၣ်နိၣ်မှဲ ရဲၣ်န့ၢ်ပှၤသးကိးဂၤဒဲး, ဘးအူကၠံမံၤစးထီၣ်ဟူ အဲကလံးတၢ်ကစီၣ်ပူၤ, မံၤစးထီၣ်ဟူဖျါဝဲလၢ Red Gazette Newspaper တၢ်ဂ့ၢ်လၢတၢ်ကစီၣ်ပူၤ မၤပူၤဖျဲးပှၤသးသမူ, ဒ်ပီၢ်ရီဖးဒိၣ်တဂၤ စ့သးထီၣ်လၢစုခိၣ်သး, သဲစးပီၢ်ရီအတၢ်သ့ အိးထီၣ်လၢာ်ကျၢၢ်လီၤမ့ၢ်လ့, ပှၤလၢအဝဲမၤပူၤဖျဲး သီဘီနဲၣ်စီၤဘှါမျိုးနွယ် ကဒဲဒဲကူၣ်သံကူၣ်ဆါ နုာ်စီၤပူၤ ဘၣ်ထွဲစီၤပှၤ, ပှၤဘၣ်တၢ်လိာ်ကွီၢ်တဂၤ မ့ၢ်စီၤပှၤဖိဒိၣ်စီၤသံၣ်ဟၣ်, တၢ်စံးဝဲစီၤသံၣ်ဟၣ်အံၤ မၤသံက့ၤဝဲအဖါတံၢ်, ခီဖျိဘၣ်အူကၠံ ဆှိဖျဲး ရှောက်လွှဲ စီၤသံၣ်ဟၣ်အံၤပူၤဖျဲးဝဲ, တချုးဒ်တၢ်ဂ့ၢ်အိၣ်ထီၣ် ဘၣ်အူကၠံအမံၤတသီၣ်, တချုးဒ်တၢ်ဂ့ၢ်အံၤတုၤ ဘၣ်အူကၠံအမံၤတဟူ, တချုးတၢ်ဂ့ၢ်အံၤအိၣ်ဖျါ ဘၣ်အူကၠံပှၤသ့ၣ်ညါစှၤ, တၢ်မူအံၤဝံၤဝဲတဘျီဃီ, ဘၣ်အူကၠံမံၤပှီၢ်သတြီၤ, ဖဲ 1938 ခရံာ်နံၣ် အဝဲအိၣ် 33 နံၣ်, ဘၣ်တနံၤတၢ်ဂ့ၢ်ဖျါထီၣ် Red Gazette တၢ်ကစီၣ်, တုၤတၢ်မူအံၤဝံၤတစု ဘၣ်အူကၠံမံၤပိၢ်သတြူၤ, ဘၣ်အူကၠံတၢ်သ့တၢ်ဘၣ် မၤလဲၢ်ကညီဖိမဲာ်သး, ဘၣ်အူကၠံအကံၢ်အစီ ကဲထီၣ်ကညီလၤကပီၤ, ဘၣ်အူကၠံအတၢ်ဖျိစိ ယူာ်ထီၣ်ထီမံၤကညီဖိ, ခ့ခါဆၢကတီၢ်ဖဲန့ၣ် လၢကီၢ်ပယီၤပူၤဒီဘ့ၣ် ပှၤလၢဖျိထီၣ် bar at law နီတဂၤဒ်တအိၣ်ဘၣ်. ပှၤလၢန့ၢ်ပီၢ်ရီမံၤလၤ တအိၣ်ထီၣ် ဒ်နီတဂၤအဃိ ဘၣ်အူကၠံကဲထီၣ်တၢ်သးဆိလၢကီၢ်ပယီၤ ဈေးဦးဖောက်ဒီးသမိုင်းဝင် မြန်မာပြည်ရဲ့ ဝဋ်လုံတော်ရရှေ့နေ လၢဘီနၣ်လ့ အီစထြ့လယါ ဝ့ၢ် Bendigo Victoria ကီၢ်စဲၣ် လၢတၢ်မၤလၤကပီၤ 70 တဝီကညီမၤထူရၤမုၢ်နံၤအဂီၢ် 12 သီ ဃိးလါ 2021 နီၤ. အဝဲအံၤန့ၣ်မ့ၢ်ဝဲဒၣ်ကီၢ်ခိၣ်ဘၣ်အူကၠံအဂ့ၢ်န့ၣ်လီၤ. ဒီးအိၣ်ဒံးဝဲဒၣ်လၢနီၤ အဝဲဘၣ်တၢ်အဝဲန့ၣ် ပယီၤသုးတဝဲနီၤ ဘၣ်တၢ်အဝဲန့ၣ် ဖီၣ်အီၤဒီးမၤ တုၤလၢမၤသံအီၤမ့ၢ်နီၤ. အဃိသတးန့ၣ် တၢ်ခါအံၤန့ၣ် အိၣ်ဝဲဒၣ်ခံကဘျံးပၤမ့ၢ်နီၤ. အဃိန့ၣ် ယအဲၣ်ဒိးဖးဒုးနၢ်ဟူဝဲဒၣ်သုနီၤ. လၢဘဲကယဲၢ်ဆူ ထိၣ်ကီးကိးစံးဒဲး ဒီးဆူကၠဲးခမံးပီၣ်လဲၣ်နီၤ. ဖဲခရံာ်နံၣ် 1963 ယဆိကမိၣ်တၢ်ခါအံၤန့ၣ် အဝဲန့ၣ် ဒ်သိးသိးလီၤ လီၤဆီတစဲးနီၤ. ဖဲခရံာ်နံၣ် 1963 ပသုး ဘဲကယဲၢ်ပသုးတၢ်ပၢ အိၣ်ဖျဲၣ်ထီၣ်စီၤဘးအူကၠံ အပၢ်မ့ၢ်စီၤသးမၠါကၠံ အဝဲမ့ၢ်ဖိသၣ်ဘၣ်ဆၣ် မုၢ်တနံၤအမံၤကဖျါ လၢအမ့ၢ်ပတၢ်မုၢ်လၢ် ကညီကလုာ်မၤထူရၤ အိၣ်ဖျဲၣ်လၢဟံၣ်ဒိၣ်ဃီထီ လီၢ်မံကပုာ်ကဖီလီၤ အိၣ်ဖျဲၣ်လၢဟံၣ်ဒိၣ်ကျိာ်သွါ လၢတကုာ်လီၢ်မံစိၤဖး သးမၠါကၠံမ့ၢ်ပှၢ်မံၤဟူ အိၣ်ဒီးစံးအ့ကၢၢ်ဂီၢ်မုၢ် ဒ်ပၢ်အူကၠံကဖျိစိ မိၢ်ပၢ်ကျဲးစၢးဆှၢစုကၠိ ဒ်မိၢ်ပၢ်အတၢ်မုၢ်လၢ် ဂုာ်ကျဲးစၢးဝဲဒၣ်လၢသး ခီဖျိအတၢ်ဂုာ်ကျဲးစၢး ဖျိထီၣ်ဝဲကၠိဒိၣ်ခံဖျၢၣ် ပသံၣ်နံၣ်ကီတီၤထီကၠိ မီၣ်လမၠဲၣ် Wandesford ကၠိ ဖျိထီၣ်ကၠိခံဖျၢၣ်အံၤဝံၤ လဲၤမၤလိတၢ်အဲကလံး ဘၣ်အူကၠံပှၤခိၣ်နူာ်ဂ့ၤ ဖျိထီၣ်ဝဲပီၢ်ရီကူၣ်သ့ မ့ၢ်ပီညါလၢပတီၢ်ထီ ပီၢ်ရီကူၣ်သ့ Bar at Law အဝဲမ့ၢ်ပှၤတမီၢ်ကီၢ် ပှၤအါဂၤပာ်ကဲဘၣ်အီၤ ရ့ပှၤသ့ကိးဂၤဘၣ်ဆၣ် အတၢ်တူၢ်ဘၣ်တပာ်ဖျါ ဖဲအဝဲဖျိထီၣ်ပီၢ်ရီ ဟဲက့ၤဝဲဆူကီၢ်ပယီၤ လီၤဒိၣ်လၤထီတၢ်ဟ့ၣ်အီၤ တတူၢ်လိာ်ဝဲလၢအဂီၢ် လၢအပှၤကလုာ်အဂီၢ် ကျဲးစၢးဃ့ဝဲကညီကီၢ် လၢတၢ်ဘျၢသဲစးအကျဲ အူနူအိၣ်စးထီၣ်ဃ့ၢ်ဝဲ ကိတိာ်အူနူစံးဆၢအီၤ လ့ၤတက့ၤပတဟ့ၣ်လီၤ သုလၢအမ့ၢ်ပှၤကညီ ထံကီၢ်တအိၣ်နီတဘျီ သုလၢအမ့ၢ်ကညီဖိ ထဲတစုမုၢ်ကီၢ်တအိၣ် ကညီကီၢ်လၢသုသးလီ လၢစုကဝဲၤဒုးက့ၤအီၤ ဘၣ်အူကၠံပှၤကလုာ်စှၤ နီတဘီတကတိၤအါ က့ၤကဒါဆူဘဲကယဲၢ်လၢပၢ်အိၣ်ဃ့တၢ်အခွဲး စးလီၤကွံာ်တၢ်ထူးတၢ်တီၤန့ၢ်ဘၣ်စ့အါအါဂီၢ်ဂီၢ် နီၢ်ကစၢ်တၢ်ဘၣ်ဘျုးဂီၢ် တသူဝဲဒၣ်နီတဘျီ ဒ်ကညီကီၢ်ကန့ၢ်က့ၤ ဟ့ၣ်လီၤသးလၢာ်လၢာ်ဆ့ဆ့ တုၤဃီၤဆူ 1950 ယူၤလံ 17 တုၤ 19 တၢ်မၤဖၣ်ပူၣ် Congress ဘၣ်အူကၠံတီခိၣ်ရိၣ်မဲ ကညီကီၢ်တၢ်သဘျ့ဂီၢ် တၢ်ခဲလၢာ်ရဲၣ်သဲးကတီၤ တၢ်ခဲလၢာ်ရဲၣ်ကျဲၤဝဲဝံၤ လဲၤဃီၤဝဲဆူကီးတရံး ဖဲအဝဲလဲၤတၢ်အခါ တူၢ်ဘၣ်ဝဲဒၣ်တၢ်မဲဆါ ဘၣ်ဆၣ်ဆံးဝဲတွၤတအိၣ် ကလုာ်ဂီၢ်ပဘၣ်မၤဆိ သကိးလဲၤဃုာ်တၢ်အကျါ ပာ်ဃုာ်ဝဲဒီး ဖါဖှါပၢ် ဖါဖှါပၢ်ကတိၤယိာ်သ့ အိၣ်ဝဲဒၣ်လၢကတၢၢ်တ့ၢ် ဆၢကတီၢ်မ့ၢ်ထံဒိၣ်ခါ တၢ်လဲၤက့ၤကိးဒီးနၤ တၢ်လဲၤတၢ်က့ၤကိးဒီးနၤ ဖဲအဝဲလဲၤတုၤတၢ်ကြဲး သဝီဖိတြီအတၢ်လဲၤ သဝီသးပှၢ်တဲကီၢ်ခိၣ် အိၣ်ခိးဒ်မ့ၢ်လၢထံဒိၣ် တၢ်မၤသးလီၤဆီတခါ ဒီးကဆီပျိာ်ထိၣ်လဲၢ်ဝါ ကမ့ၢ်တၢ်ပနီၣ်ဘျီဆိထိၣ်လဲၢ်ဝါဒီးကဆီပျိာ် တၢ်တြီအီၤဒ်လဲၣ်ဘၣ်ဆၣ် တဆိကတီၢ်တၢ်လဲၤဘၣ်. တုၤဃီၤအီကူး 11 လဲၤတုၤထိၣ်ကီကိးတၢ်ပၢ လဲၤတုၤဒီးအိၣ်ဘှံးသကိး ဖဲလၢသဝီထိၣ်ကီကိး ဖဲန့ၣ်ဘၣ်တၢ်တူၢ်လိာ်အီၤ ထိၣ်တဝံဒီးဆီတပျီၤ သဝီဖိတူၢ်လိာ်သဂၢၢ် လၢပှဲၤဒီးတၢ်အီၣ်ဝံၣ်အီၣ်ဆၢ ပှၤဆံးအီၤဒုၣ်ဒါအိၣ်ဘူးလၢကီးတရံးဒီနဘူး ဆံးဝဲလၢတွၤတအိၣ်ဘၣ် ယပှၤကလုာ်အဲၣ်ဒၣ်ယၤ လၢယဂီၢ်ကျိချံတအိၣ် ယပှၤကလုာ်အစုလိၤ တဟါဃီဘၣ်တၢ်ဆှၢအီၤ သဝီဃၢၤတၢ်လီၢ်တတီၤ တၢ်ဆှၢအီၤလၢၢ်ပူၤကျိဝၣ် ဖဲလၢတၢ်လီၢ်စံၣ်ဒဲဃာ် လဲၤတၢ်ဒီနံၤညါလီၢ်ဘှံး မံသကိးဝဲဒၣ်သွံသွံ တၢ်အၢၣ်တၢ်ခံမူခိၣ်စူၤ မံသကိးဝဲဒၣ်မုာ်မုာ် လၢသဝီဖိသ့ၣ်အကျါ ယိၤကဒါဘီပှၤခံဂၤ စီၤမီၣ်အဲဒီး နိုင်ထွန်းအောင် လဲၤဃ့ၢ်ဆူဒုၣ်ဒါအအိၣ် တၢ်လီၢ်မ့ၢ်ဝဲဖဲနဘူး တနၤဃီ ဒုၣ်ဒါဟဲလူၤ လဲၤဟ့ၣ်ဒုၣ်ဒါတၢ်ကစီၣ် ဒုၣ်ဒါသဖိတနၤဃီ ဒုၣ်ဒါတုၤဃီၤစံၣ်ဒဲဃာ် ကဝီၤဃာ်ဝဲဒၣ်ဝးဝး ဒုၣ်ဒါစံးဟ့ၣ်ဘၣ်အူကၠံ လက်နက်ချ လက်နက်စွန့်ပစ် ခင်ဗျား လက်နက်ချလိုက်ရင် တို့ပေးမယ် အသက်ရှင်ခွင့် ဒုၣ်ဒါစံးအီၤ ဘၣ်အူကၠံ ပာ်လီၤစုကဝဲၤခဲအံၤ, နမ့ၢ်ပာ်လီၤစုကဝဲၤ နသးသမူကပူၤဖျဲး. ဘၣ်ဆၣ်ဒီးစီၤဘၣ်အူကၠံ တစံးဆၢတၢ်နီတမံၤ, စုကဝဲၤလၢအိၣ်ဒီးအီၤ ခးစၢၤဒုၣ်ဒါတဘျီဃီ. ဘၣ်ဆၣ်ဒုၣ်ဒါအကျိချံအါန့ၢ်ဒံးမူခိၣ်စူၤထံ, ဖဲန့ၣ်ဘၣ်ဒိဒီဂၤညါ ခီဖျိလၢအကျိချံပှာ်သး. သကိးသံခဲလၢာ်ခဲဆ့ ပာ်ဃုာ်သုးခိၣ်ကျၢၢ်စဲခ့ၣ်, သံဃုာ်ဒီးပှၤကလုာ်ဂၤ, မ့ၢ်ဝဲအဲကလံးကးပြး, ဖဲန့ၣ်ကီၢ်ခိၣ်လီၤအီကြၢးလၢကပံာ်ဘးဘီအကျါ, က့ၢ်ဂီၤဃံလၤအိၣ်ဒီးအီၤလၢကပံာ်ကျါဘၣ်လီၤပှီၢ်, ပျိာ်ဒိုင်းကၠဲးတဲာ်နင်းစံခါ ကပံာ်ကျါလီၤဘျးလီၤဘျဲး, ကီၢ်ခိၣ်တသံတဘျီဃီ, အခီၣ်ဒုးကၢ်ဝဲတခီ, ဒုၣ်ဒါက့ၤတွံၢ်တရူးအီၤလၢဟီၣ်ခိၣ်လိၤဒီကတီၢ်, သးကိၢ်အူမိၢ်အီၤသးထံ, မ့ၢ်အီထံသ့ၣ်ညါကသံ, ဒ်ကသံဆိဃ့အီထံ ကဘၣ်မ့ၢ်လၢကညီထံ, ပယီၤဟ့ၣ်လီၤထံတခွး ကျ့ၣ်ထီၣ်ဝံၤအခိၣ်လီၤဘျး, ရန်သူရေတခွက် ကမ်းပေး ရန်သူရေသူမသောက်ချင်, ဗမာ ကမ်းပေး ရေတခွက် ဗမာရေသူမသောက်ရဲ, ဒုၣ်ဒါအထံသးသအီ အဲၣ်ဒိးထံကညီဒုးအီ, တယံာ်တမီၢ်အတီၢ်ပူၤ ခိၣ်လီၤဘျးဒီးသးလီၤဖျုး ခိၣ်လီၤဘျးဒီးသးဟးထီၣ် လၢကညီဖိခဲလၢာ်အဂီၢ်, သွံၣ်ပုၢ်လီၤညၣ်လီၤကလဲာ် ဒ်ကညီဖိကထုးဖျဲး, သွံၣ်ဂီၤယွၤသးသမူယူၤ ဒ်ကညီကပူၤလၢာ်ကုာ်, ဘၣ်အူကၠံစိာ်တၢ်က့ၤပာ် ကီးတရံးကါတဲမဲာ်ညါ, ပယီၤမုၣ်ခွါသ့ၣ်တဖၣ် ထုးပှဲၤထုးယီၤအမဲာ်သး, ကါတဲမဲာ်ညါတၢ်ပျီပူၤ တၢ်ပာ်ခံသီတမုၢ်ထူၣ်, အီကူး 14 သီဟါ 1 နၣ်ရံၣ်တခီကတီၢ်, တၢ်ဆှၢလီၤဆူမီၣ်လမၠဲၣ် ပှၤဝ့ၢ်ဖိလဲၤကွၢ်ကီဝဲ, သတင်းထောက် လၢဝ့ၢ်တကူၣ် ဟဲလူၤဝဲလၢကဘီယူၤ, ဒိတၢ်ဂီၤသံကွၢ်သံဒိ ဝံၤက့ၤကဒါတဟါဃီ, မီၣ်လမၠဲၣ်ဖိလၢကထိလဲၤကွၢ်ဒီးဖဲ ရင်ခွဲရုံ ဝံၤတၢ်ဆှၢစီၤဘၣ်အူကၠံ ဆူမီၣ်လမၠဲၣ်ကၠဲးခမံၤ, တၢ်ဆှၢယံာ်ဒီးကၠဲးခမံၤ လၢကဘီကျဲ 4 နၣ်ရံၣ်, တၢ်ထၢနုာ်အီၣ်တၢၣ်သွ့ပူၤ ထၢနုာ်ဃုာ်လၢလၢၢ်အပူၤ, တၢ်ထူလီၤတဲာ်ကွံာ်ဝဲဒၣ်အစိာ်ဆူပီၣ်လဲၣ်ခံဒါ, တၢ်ထူလီၤတဲာ်ကွံာ်အစိာ် ဆူပီၣ်လဲၣ်အဒိၣ်, ဆူပီၣ်လဲၣ်ဒိၣ်အတၢ်ယိာ်, ဘီနၣ်လ့ ပျီမၤနၢၤခဲအံၤ အီစထြ့လယါ ဝ့ၢ်မဲလ်ဘၢၣ် 12 သီ 8 လါ 2021 နီၤ. အဝဲအံၤန့ၣ်မ့ၢ်ဝဲဒၣ်နီၤ ထါနီၤ လၢအဝဲန့ၣ် ဘၣ်ဃးစီၤဘၣ်အူကၠံသးသမူနီၤ ဒီးဒိကနၣ်န့ၣ်နီၤ လီၤသးဘၣ်ဒိထဲလဲၣ်နီၤ ဒုၣ်ဒါမၤဝဲန့ၣ်နီၤ လီၤသးဘၣ်ဒိဝဲဒၣ်ထဲလဲၣ်န့ၣ်နီၤ အဝဲန့ၣ် သုအဝဲန့ၣ်နၢ်ဟူဘၣ်အသိးလီၤနီၤ အဝဲန့ၣ် တခးသံတဘျီဃီဘၣ်နီၤ က့ၤတွံၢ်ဝဲဒၣ်လၢကျဲနီၤ မ့ၢ်ဝံၤန့ၣ်နီၤ ပာ်ဝဲဒၣ်လီၤဒိသံလီၤဒိထံနီၤ မ့ၢ်ဝံၤန့ၣ် က့ၤပာ်ဝဲဒၣ်လၢနီၤ အဝဲန့ၣ် ကါကဲအံၤဒ်န့ၣ်နီၤ ပှၤဟဲထူပှဲၤထူဖ့အီၤနီၤ တကးဒံးဘၣ်မဲာ်ညါနီၤ တဟ့ၣ်ဝဲအီၤတၢ်ခွဲးတၢ်ယာ်လၢအဟံၣ်ဖိဃီဖိကခူၣ်လီၤဝၢ်ဘၢအီၤမူနီၤဘၣ်နီၤ တအဲၣ်ဒိးဝဲဒၣ်လၢပှၤဒူပှၤဃိၤအသွၣ်ခိၣ်ကအိၣ်တ့ၢ်ဘၣ်နီၤ အဃိသတးန့ၣ် မ့ၢ်သ့န့ၣ် ပကဘၣ်တ့ထီၣ်ဝဲဒၣ်စီၤဘၣ်အူကၠံအသွၣ်ခိၣ်နီၤ ဒီးယထံၣ်ဝဲဒၣ်ပှၤတ့ထီၣ်ဝဲဒၣ်စီၤဘၣ်အူကၠံအတၢ်ဂီၤစိပျၢ်လၢကညီကီၢ်နီၤ ဒီးပှၤတ့ထီၣ်တဂၤကျဲးစၢးဒၣ်သပှၢ်လီၤ ဘၣ်ဆၣ်ဒီးယကွၢ်ဒီး အခီၣ်ဒ့ဖုၣ်ဒီးနီၢ်ကစၢ်ထီနီၤ တၢ်ထီၣ်နံၤကဒီးယၤနီၤ အဃိသတးန့ၣ် ပကဘၣ်တ့အီၤလၢအဂ့ၤကဲး ဒ်လဲၣ်ဂ့ၤသ့ၣ်နီၤ အဝဲန့ၣ်မ့ၢ်ဝဲဒၣ်နီၤ ဒုၣ်ဒါ တၢ်ကူၣ်အၢကူၣ်သီမ့ၢ်နီၤ ဒီးခဲအံၤန့ၣ်နီၤ ပကဒိကနၣ်ဝဲဒၣ်နီၤ ပသးပှၢ်နီၤ လၢပှၤကညီ community ပူၤနီၤ သးဝံၣ်နီၤ အံၣ်အုဝဲဒၣ်ထါမ့ၢ်နီၤ လၢအဝဲန့ၣ် တၢ်သ့ၣ်နီၣ်ထီၣ်ဝဲဒၣ်ဘၣ်အူကၠံနီၤ တၢ်မၤလၤကပီၤမ့ၢ်နီၤ. လၢသီပၢ်အူ လၢသီပၢ်အူ လၢခံမ့ၢ်တသ့ သီပၢ်အူခံမ့ၢ်တသ့ လၢကီၢ်အံသၣ်ဒုးန့ၢ် ဒုးန့ၢ်ယံာ်လံ. မူလၢ မူသီပၢ်အူ ခံမ့ၢ်လၢခံမ့ၢ်အိၣ်ဒံး သီပၢ်အူခံမ့ၢ်အိၣ်ဒံး လၢကညီကီၢ်မံဖျါလၢမံဖျါယံာ်လံ. ဒီပုၢ်ဝဲၢ်လၢခဲလၢာ်ခဲဆ့. ဒီပုၢ်ဝဲၢ်ခဲလၢာ်ခဲဆ့လီၤ, မုၢ်လီၤဖးဘၣ်ဖးဘၣ်တဂ့ၤ. ဒီပုၢ်ဝဲၢ်လၢဒီပုၢ်ဝဲၢ်လၢခဲလၢာ်ခဲဆ့, ဒီပုၢ်ဝဲၢ်ခဲလၢာ်ခဲဆ့လၢလီၤ, ဖးတဂ့ၤကီၢ်ဒီးကီၢ်ကညီ. လၢမုၢ်နံၤမုၢ် လၢမုၢ်နံၤမုၢ်လၢသီအံးထီၣ်ဘၣ်, မုၢ်နံၤမုၢ်သီအံးထီၣ်ဘၣ်လၢပှၤကညီမံဘၣ်လၢမံဘၣ်အိၣ်ဖျါ. လၢပှၤကညီ လၢပှၤကညီလၢမံမ့ၢ်အိၣ်ဖျါ, ပှၤကညီမံမ့ၢ်အိၣ်ဖျါလၢကၠီ ထံကၠီလၢအိၣ်ထံကၠီထံလီၢ်ထံလီၢ်က့ၤသး. လၢဒီပုၢ်ဝဲၢ် လၢဒီပုၢ်ဝဲၢ်လၢခဲလၢာ်ခဲဆ့, ဒီပုၢ်ဝဲၢ်ခဲလၢာ်ခဲဆ့လီၤ, ဖးဒၢနဝဲ နဝဲတဂ့ၤ. အဝဲန့ၣ် ယအဲၣ်ဒိးပာ်ဖျါထီၣ်ဒၣ် ပှၤကညီတၢ်ဆဲးတၢ်လၤလီၤမ့ၢ်နီၤ. အဝဲန့ၣ်မ့ၢ်ဒၣ်ပတၢ်ဆဲးတၢ်လၤဒီးတၢ်သူၣ်ဝံၣ်သးအံးအုးထါဒ်န့ၣ်နီၤ. ပလၢခံတစိၤန့ၣ် မၤတဘၣ်လၢၤဘၣ်နီၤ. အဃိသတးန့ၣ် ပအဲၣ်ဒိးဝဲဒၣ်လၢ ကလုာ်ဂၤကထံၣ်ဝဲဒၣ်လၢပဝဲပှၤကညီစ့ၢ်ကီး ပအိၣ်ဒီးပတၢ်ဒ့တၢ်အူတၢ်ဆဲးတၢ်လၤတၢ်အံးအုးကမဲာ်ဝဲဒၣ်ထါနီၤ. ဒီးအဝဲတၢ်အံးအုးဝဲဒၣ်ထါဝဲအံၤန့ၣ်နီၤ လီၤသးဘၣ်ဒိဒိၣ်မးနီၤ. သုနၢ်ဟူလီၤဝဲတဲဒၣ် စီၤဘးအူကၠံမ့ၣ်အူန့ၣ် ပဒိးန့ၢ်ဘၣ်ဝဲဒၣ် တၢ်သဘျ့ဖးယံာ်လံနီၤ. န့ၣ်အဝဲတဲဝဲဒၣ်နီၤ စီၤဘးအူကၠံမ့ၣ်အူ ပဒိးန့ၢ်တၢ်သဘျ့ဖးယံာ်လံ. BGF general told KNLA didn't want to fight each other, but Karen in three country want to BGF and KNLA fight each other. မတၤမးတအဲၣ်ဒိးလၢအဝဲန့ၣ် BGF ဒီး KNLA ဒုးလိာ်သးဘၣ်နီၤ. ဘၣ်ဆၣ်ဒီးကိးဘျီဒဲး တၢ်ကစီၣ်လၢလီၢ်လၢထါပာ်ဖျါထီၣ်ဝဲဒၣ်လၢ BGF ဒီးပယီၤသုး ပိာ်လိာ်သးခံနီၤ. အဃိသတးန့ၣ် အဒီယီဖးနီၤ. အဃိသတးန့ၣ် ပတအဲၣ်ဒိးလၢသုဒုးလိာ်သးဘၣ်နီၤ. တမ့ၢ်လၢပှၤလၢအိၣ်လၢထံချၢကီၢ်ချၢအဲၣ်ဒိးဝဲဒၣ်သုဒုးလိာ်သးဘၣ်နီၤ. ကဲဝဲဒၣ်အဝဲန့ၣ် ပှၤ မတၤဒ်လဲၣ် သမီးယီဖးဧါ သမီးယစၢ်ယီဖးနီၤ. တဲပယီၤကျိာ်တဘၣ်လၢၤဘၣ်ယဲအံၤနာ်က့ မ့ၢ်အဝဲန့ၣ် Facebook account လၢဖဲလဲၣ် ယကဆၢန့ၣ်မ့ၢ်နီၤ. Okay တၢ်ဘျုးဒိၣ်မးနီၤ. ယဆၢမုၢ်လၢ်လၢထါဝဲအံၤ ဒုးသ့ၣ်နီၣ်ထီၣ်က့ၤဝဲဒၣ် ပှၤကညီအတၢ်ဘၣ်ကွၢ်ဆၢၣ်မဲာ် ဒီးကလုာ်ဒူၣ်ဒိၣ်စိတဝဲနီၤ မၤအၢပှၤထဲလဲၣ်နီၤ. အတၢ်သးလၢကအဲၣ်ဒိးဆီၣ်တံၢ်ပှၤန့ၣ်နီၤ ထီဘိန့ၣ်နီၤ အဝဲသ့ၣ်ကူၣ်ဝဲဒၣ်ဒ်လဲၣ် တဲဒၣ် အဝဲန့ၣ် တဲဝဲဒၣ်မ့ၢ်နီၤ နမ့ၢ်ကျီဝဲဒၣ်နီၤ သ့ၣ်မ့ၢ်ဂ့ၤန့ၣ် နဘၣ်ထုးထီၣ်ကွံာ်လၢအဂံၢ်နီၤ. အဃိသတးန့ၣ် အတၢ်န့ၣ် အဝဲသ့ၣ်အတၢ်ကူၣ်လၢပဖီခိၣ်နီၤ. တမ့ၢ်လၢအဲၣ်ဒိးမၤဆီၣ်တံၢ်မၤနၢၤပှၤ ယိယိဖိဘၣ်နီၤ. အဲၣ်ဒိးလၢပလီၤမၢ်ကွံာ်ဝဲဒၣ်လၢဟီၣ်ခိၣ်ချၢနီၤ. အဲၣ်ဒိးလၢပတဲပှၤကညီကျိာ်တဘၣ်လၢၤဘၣ် တသ့ၣ်ညါတၢ်စံၣ်စိၤဘၣ်နီၤ. ယဒိလီၤလၢကီၢ်ပယီၤန့ၣ် တုၤလၢ high school န့ၣ် စီၤဘးအူကၠံတနၢ်ဟူနီတဘျီဘၣ်နီၤ. နဆိကမိၣ်စၢ်ဝဲနီၤ လီၤသးဘၣ်ဒိဆံးအါလဲၣ်နီၤ. အိၣ်လၢကရံၣ်နံၣ်ကီၢ်စဲၣ်, ကရံၣ်နံၣ်ကီၢ်စဲၣ်န့ၣ် တဘျီခါမ့ၢ်ဒၣ်ကီၢ်စဲၣ်တဘျ့န့ၣ် တ နၢ်ဟူဘူးနီတဘျီဘၣ်, ပယီၤတသိၣ်လိဘၣ်, တအဲၣ်ဒိးလၢပသ့ၣ်ညါဘၣ်မ့ၢ်နီၤ. အဃိသတးန့ၣ်နီၤ ပကဟံးန့ၢ်ဝဲဒၣ်နီၤ တၢ်စံၣ်စိၤဝဲအံၤ ဒီးဆိမိၣ်ဆိၣ်ဂဲၤဝဲဒၣ်အီၤနီၤ, ဒ်သိးပသုတမ့ၢ်ဒၣ်ပှၤအီပီတဂ့ၤနီၤ. တၢ်ဘျုးနၤလၢအဂ့ၤကိးဂၤဒဲး, ဟ့ၣ်ဂံၢ်ဘါယၤလၢ thumbs up, ကွဲးလီၤ comment, subscribe စ့ၢ်ကီးလၢ channel ဖီလာ်တက့ၢ်နီၤ.